ပှၤလၢအဂ့ၤကိးဂၤဒဲး တၢ်ဘျုး. ဒ်န့ၣ်အသိး ယွၤပှၤဂီၢ်မုၢ်တနီၤအဂီၢ် ကမ့ၢ်ဝဲဒၣ်နံၤလၢအဂ့ၤ, ဒီးဟါလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဆၢဂ့ၤဆၢဝါလိာ်သကိးပသးလၢ ဆၢကတီၢ်နၣ်ရံၣ်ခဲအံၤ, အဆိကတၢၢ်စံးဘျုးက့ၤကစၢ်ယွၤဒိၣ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤတၢ်ဂံၢ်တၢ်ဘါ, ဒီးသူဒံးပှၤလၢဘီမုၢ်တၢ်သးခုကစီၣ်အဂီၢ်, ဒီးပထံၣ်လီၤဘၣ်ပသးဒီးယွၤပှၤဂီၢ်မုၢ်သ့ၣ်တဖၣ် တနွံဘၣ်တနွံ, ဒီးတကးဒံးဘၣ် စံးဘျုးက့ၤ ပသရၣ်ဒိၣ်လၢဟ့ၣ်ခွဲးဟ့ၣ်ယာ်ကဒီးပှၤ, ဒ်သိးပခ့ခီဟ့ၣ်နီၤကစၢ်ယွၤကလုၢ်ကထါလၢတၢ်လီၢ်တတီၤအံၤ, မ်ယွၤတၢ်ဆိၣ်ဂ့ၤဆိၣ်ဝါဒီးဘျုးဖှိၣ်ကလီၤဘၣ်လၢယွၤပှၤဂီၢ်မုၢ်ကိးဂၤဒဲးလၢထူးထူးတီၤန့ၣ် မ့ၢ်ပတၢ်ဆၢဂ့ၤဆိလီၤပသးန့ၣ်လီၤ. တဂီၤညါအံၤ တချုးလၢပနုာ်လီၤဆူတၢ်ဖံးတၢ်မၤ, တချုးလၢပလဲၤဒံးတၢ်, ဒ်ပဝဲပအိၣ်ဆၢကတီၢ်ခဲအံၤမ့ၢ်ဝဲဒၣ်ဂီၤဂၢၢ်ထၢၣ်သၢတၢ်ဘါအသိးဒီး, အဂံၢ်အဘါဝံၤမးပကလဲၤတၢ်. အဃိသတးဒီးတဂီၤညါအံၤ သးအဂံၢ်ဘါလၢပကဟံးန့ၢ်အီၤအံၤ ပကဆိကမိၣ်တၢ်ဂ့ၢ်ဖိအခိၣ်တီလၢ ဖဲနတၢ်တိာ်နတၢ်မုၢ်လၢ်ဟးဂီၤအခါ, ဖဲနတၢ်တိာ်ဒီးတၢ်မုၢ်လၢ်သ့ၣ်တဖၣ်ဟးဂီၤဝဲဒၣ်အခါန့ၣ် မ့ၢ်နကမၤဒ်လဲၣ်. တနံၤညါအံၤ မ်ပကဆိကမိၣ်သကိးတၢ် ပအိၣ်လၢဟီၣ်ခိၣ် ပတသံဒံးဘၣ်အဃိဒီး ပအိၣ်ဒီးတၢ်တိာ်ဂၤမံၤဂၤမျိုးလီၤ. ခီမ့ၢ်စ့ၢ်ကီး ပကမၤတၢ်ဒ်လဲၣ်, ပကလဲၤဖဲလဲၣ်, ပကထံၣ်လီၤပသးဒီးမတၤလဲၣ်. ဒ်န့ၣ်အသိးလီၤ. တၢ်တိာ်ဂၤမ့ၢ်တအိၣ်ဘၣ်ဆၣ်သနာ်က့ဒီး အစှၤကတၢၢ် ခီမ့ၢ်စ့ၢ် ပကအိးဒၣ်မနုၤဒ် တၢ်တိာ်အိၣ်စ့ၢ်ကီးဝဲလီၤနီၤ. ပှၤကညီတဂၤတဂၤအိၣ်ဒီးတၢ်တိာ်လီၤ. ဘၣ်ဆၣ်သနာ်က့ ခီမ့ၢ်စ့ၢ်ကီး တၢ်အခွဲးအယာ်တအိၣ်လၢၤဘၣ်. နကဘၣ်ဆီတလဲကွံာ်နတၢ်တိာ်လၢနဆိကမိၣ်ဃာ်သ့ၣ်တဖၣ်လီၤ. နကဘၣ်ဆီတလဲအီၤလၢကျဲဖဲလဲၣ်တဘိမး နဃုကျဲတဘၣ်ဘၣ်. နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် နကမၤနသးဒ်လဲၣ်. နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် မ့ၢ်နကပာ်ဒ့ၣ်ပာ်ကမၣ်မတၤလဲၣ်. နကပာ်ဒ့ၣ်ပာ်ကမၣ်ကစၢ်ယွၤ, မ့တမ့ၢ်ကစၢ်ယွၤမၤတၢ်လၢနဂီၢ်ဒ်လဲၣ်. တနံၤညါအံၤ ပကဆိကမိၣ်သကိးကစၢ်ယွၤအကလုၢ်ကထါနီၤ. ဒ်န့ၣ်အသိးလီၤ. ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်မ့ၢ်က ဝံအ့လံၡါန့ၣ်အိၣ်ဝဲဒီးအခ့အပှၤတဂၤ, အခ့အပှၤဝဲအံၤ ပနၢ်ပၢၢ်လၢကအိၣ်စ့ၢ်ကီးဒီးအတၢ်တိာ်လီၤ. အတၢ်တိာ်မနုၤဒ်ပတဲတဘၣ်ဘၣ်, တပာ်ဖျါဝဲလံာ်စီဆှံပူၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢအိၣ်ဒီးအတၢ်တိာ်အဃိန့ၣ် လံာ်စီဆှံပူၤကွဲးဝဲဒၣ် မုၢ်ဝါထီၣ်တဘျီဃီန့ၣ် အဝဲအိးထီၣ်ဝဲဒၣ်ပဲတြီဒီးလဲၤဆူဝ့ၢ်ပူၤလီၤ. ကလဲၤမၤမနုၤဒ်ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ဖဲကစၢ်ယွၤကလုၢ်ကထါပာ်ဖျါဝဲဒၣ် အတၢ်တိာ်သ့ၣ်တဖၣ်တလၢပှဲၤလၢၤနီတခါလၢၤဘၣ်. အဂ့ၢ်ဒ်အံၤ, အိးထီၣ်ပဲတြီဒီးလဲၤလီၤဝဲလၢဝ့ၢ်ပူၤတဘျီဃီန့ၣ် ထံၣ်ဝဲဒၣ် ပှၤစူၤရံအသုးသ့ၣ်တဖၣ်ဒၣ်ဂီၤဃာ်အီၤလံ, ကမၤဟးဂီၤလီၤ. နၤဒီးယၤ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် ပတၢ်တိာ်မ့ၢ်တလၢထီၣ်ပှဲၤထီၣ်, ပကဘၣ်ဃုက့ၤကျဲအဂၤတဘိအခါ မ့ၢ်ပကကွၢ်ဆၢၣ်မဲာ်တၢ်ဒ်လဲၣ်. အဃိတနံၤညါအံၤ ပကဆိကမိၣ်တၢ်ဂ့ၢ်လီၤ. တၢ်ဂ့ၢ်ဖိဝဲအံၤန့ၣ် မ့ၢ်ဒၣ်တၢ်ဂ့ၢ်ဖိလၢပသ့ၣ်ညါအီၤကိးဂၤဒဲးလီၤ. ဖဲခံစီၤပၤအဆၢဒိၣ် 6 အဆၢဖိ 8 တုၤလၢ 15 အဂ့ၢ်ဖိဝဲန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲကီၢ်စူၤရံန့ၣ် စီၤပၤဘ့ၣ်ဟၤဒၣ် အဝဲပၢတၢ်အဆၢကတီၢ်, ဒီးလၢကီၢ်အံၣ်စရ့လးန့ၣ် စီၤပၤယဟိရၣ်ပၢတၢ်အဆၢကတီၢ်အခါန့ၣ်, ဖဲလၢလံာ်စီဆှံပူၤတပာ်ဖျါဝဲအမံၤဘၣ်ဆၣ် နက့ၤကွၢ်က့ၤလၢကျိၣ်ထံန့ၣ် နကထံၣ်ဝဲဒၣ်တၢ်ပာ်ဖျါက့ၤအဝဲသ့ၣ်အမံၤဖဲန့ၣ်လီၤ. ဖဲဆၢကတီၢ်ဖဲန့ၣ်အခါန့ၣ် ကီၢ်စူၤရံအစီၤပၤအံၤ ဒုးတၢ်အမံးဟုသးဖျါ ဒီးတဘျီဃီန့ၣ် ပာ်လီၤအသးကျၢၤမုၢ်ဆူလၢ အံၣ်စရ့လးကီၢ် ယကဒုးအီၤဒၣ်အနၢၤ, ယကဆီလီၤ ယသုးမုၢ်သုးဘိသ့ၣ်တဖၣ်လၢအံၣ်စရ့လးအပူၤ. ဖဲအဝဲဆိကမိၣ်ဝဲဒ်န့ၣ်အခါဒၣ်လဲာ်, မၤဝဲသပှၢ်ပှၢ်ဒီးဂုာ်ကျဲးစၢးဝဲသပှၢ်ပှၢ်ဘၣ်ဆၣ်, မၤဝဲတန့ၢ်ဘၣ်, မၤဝဲတနၢၤဘၣ်. မ့ၢ်ကလဲၤဒုးဝဲအလီၢ်န့ၣ် အံၣ်စရ့လးအသုးမုၢ်ဂီၢ်မုၢ်သ့ၣ်တဖၣ် တအိၣ်လၢတၢ်လီၢ်ဖဲန့ၣ်ဘၣ်. အထဲလီၤအဝဲဘၣ်ကွၢ်ဆၢၣ်မဲာ်ဒီး တဘျီဃီန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်. အဃိန့ၣ် ခံစီၤပၤအဆၢဒိၣ် 6 အဆၢဖိ 8 န့ၣ် ပာ်ဖျါဝဲဒၣ် ဒီးစူၤရံအစီၤပၤဒုးတၢ်ဒီးအံၣ်စရ့လး, ဒီးကူၣ်လိာ်သးဒီးအခ့အပှၤ, ဒီးစံးဝဲဒၣ်, ယသူၣ်ဒဲအလီၢ်ကအိၣ်ဖဲအံၤဖဲန့ၣ်လီၤ. အဆၢဖိ 9, ဒီးယွၤအပှၤကညီမၢလီၤတၢ်ဆူအံၣ်စရ့လးအစီၤပၤ, ဒီးစံးဝဲဒၣ်, ပလီၢ်နသးဒ်သိးနသုတလဲၤပူၤကွံာ်အလီၢ်ဖဲန့ၣ်တဂ့ၤ, အဂ့ၢ်ဒ်အံၤ, ပှၤစူၤရံဖိဟဲလီၤဖဲန့ၣ်လီၤ. ဘၣ်မနုၤအဃိ အဝဲမၤဝဲတနၢၤလဲၣ်. ယွၤအပှၤလၢအမ့ၢ်ဝဲဒၣ်ဝံအလံၤၡါ အဝဲန့ၣ်နၢ်ဟူဂၤဝဲဒၣ်ကစၢ်ယွၤအကလုၢ်ကထါဒီးလဲၤတဲဘၣ်ဝဲဒၣ်အံၣ်စရ့လးအစီၤပၤ, ဒီးအံၣ်စရ့လးအစီၤပၤအံၤ သုးလီၢ်သုးကျဲၤ ဘၣ်မနုၤအဃိလဲၣ်န့ၣ် အံၣ်စရ့လးအစီၤပၤယဟိရၣ်အံၤမ့ၢ်စီၤပၤလၢအလဲၤတၢ်ဒီးယွၤ, လဲၤတၢ်ဒီးယွၤတဘျီဃီန့ၣ် တလိၣ်နလဲၤတၢ်လၢၤဘၣ်. တၢ်လၢနကလဲၤန့ၣ် ကစၢ်ယွၤဒုးသ့ၣ်ညါနၤန့ၣ် ပထံၣ်ပနၢ်ပၢၢ်ဒီးပသ့ၣ်ညါပဝဲသ့စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢအဆၢဖိ 10 န့ၣ် တဲဝဲဒၣ်, ဒီးအံၣ်စရ့လးအစီၤပၤ မၢလီၤတၢ်ဆူတၢ်အလီၢ်လၢ ယွၤအပှၤကညီစံးဘၣ်အီၤလၢအဂ့ၢ်အကျိၤ, ဒီးဒုးတိၢ်အသးလၢအီၤ, ဒီးပလီၢ်အသးဖဲန့ၣ်ထဲတဘျီဧိၤခံဘျီဧိၤတမ့ၢ်ဘၣ်. ဒီးစူၤရံအစီၤပၤအသူၣ်ကိၢ်သးဂီၤ လၢတၢ်တမံၤန့ၣ်အဃိ, ဒီးကိးန့ၢ်အခ့အပှၤဒီးစံးဘၣ်အီၤ, ပှၤလၢပကျါလၢအအိၣ်ဝဲလၢအံၣ်စရ့လးအစီၤပၤအဂီၢ်ဖဲလဲၣ်တဂၤန့ၣ် သုတဒုးနဲၣ်ဘၣ်ယၤဘၣ်. ခီဖျိလၢစူၤရံအစီၤပၤ လဲၤဒုးတၢ်တဘျီလၢ်လၢ် မၤဝဲတနၢၤအဃိန့ၣ် တုၤဒၣ်လဲာ်အသူၣ်ကိၢ်သးဂီၤ, လၢခံဝဲန့ၣ်ဆိကမိၣ်ဝဲဒၣ် လၢအဝဲအသုးမုၢ်အကိးညါပူၤန့ၣ် သစ္စာဖောက်အိၣ်လံ. အဃိန့ၣ်ကိးဝဲဒၣ်အခိၣ်ဒိၣ်နၢ်လဲၢ်သ့ၣ်တဖၣ်, ဘၣ်မနုၤအဃိသုဃုသစ္စာဖောက်ဝဲအံၤတဘၣ်ဒီး သုတတဲဘၣ်ယၤလဲၣ်. အဝဲမံတန့ၢ်အီၤတဝံၣ်လၢၤဘၣ်, ကဲစီၤပၤဘၣ်ဆၣ်သနာ်က့ဒီးနီၤ တဘျီဃီလၢအခ့အပှၤ အဆၢဖိ 12 န့ၣ်တဲဝဲဒၣ်နီၤ, ဒီးအခ့အပှၤတဂၤစံးဝဲဒၣ်, တအိၣ်ဘၣ်နီတဂၤဘၣ်, ယကစၢ်စီၤပၤဧၢ, မ့ၢ်ဝံအလံၤၡါလၢအအိၣ်လၢအံၣ်စရ့လးအကျါတဂၤန့ၣ် စံးဘၣ်အံၣ်စရ့လးအစီၤပၤလၢ တၢ်ကတိၤလၢနကတိၤတၢ်လၢနဒၢးပူၤလီၤ. တဘျီဃီအခ့အပှၤဒီးဂဲၤဆၢထၢၣ်တဲအီၤ, ပှၤသစ္စာဖောက်လၢပကျါန့ၣ်တအိၣ်နီတဂၤဘၣ်. ဘၣ်ဆၣ်သနာ်က့ဒီး လၢအံၣ်စရ့လးအစီၤပၤအကိးညါပူၤန့ၣ် ပှၤကစၢ်ယွၤအပှၤလၢအမ့ၢ်ဝဲဒၣ်ဝံအလံၤၡါအိၣ်ဝဲ, ဝံအလံၤၡါဝဲအံၤန့ၣ် ထဲနအိၣ်လၢဒၢးပူၤဒီးနဆိကမိၣ်တၢ်န့ၣ် အဝဲသ့ၣ်ညါတဘျီဃီဒီး တဲဘၣ်ဝဲဒၣ်အံၣ်စရ့လးအစီၤပၤအဃိန့ၣ် နမၤအံၣ်စရ့လးအစီၤပၤဒီးအသုးမုၢ်သ့ၣ်တဖၣ်တနၢၤဘၣ်. တဘျီဃီအဝဲတဲဝဲဒၣ်ဒ်လဲၣ်, အဆၢဖိ 13 န့ၣ်, ဒီးစံးဝဲဒၣ်လဲၤတၢ်, ဒီးမ့ၢ်အအိၣ်ဖဲလဲၣ်ဖဲလဲၣ်န့ၣ်ကွၢ်တက့ၢ်. ဒ်သိးယကမၢလီၤတၢ်ဒီးဟဲစိာ်အီၤလီၤ. ဒီးပှၤစံးဘၣ်အီၤကွၢ်ကွၢ်, အိၣ်ဝဲလၢဒိသၣ်အပူၤလီၤ. တဘျီဃီအဝဲကိးလီၤဝဲဒၣ်အသုးမုၢ်သ့ၣ်တဖၣ် တဲဝဲဒၣ်လဲၤကွၢ်လဲၤစိာ်ကွၢ်အကစီၣ်, မ့ၢ်အအိၣ်ဝဲဒၣ်လၢတၢ်လီၢ်ဖဲလဲၣ်. ဒီးတဘျီဃီအပှၤစိာ်တၢ်ကစီၣ်သ့ၣ်တဖၣ်န့ၣ်လဲၤ, ဒီးတၢ်ဟဲက့ၤတဲဘၣ်အီၤ လၢအအိၣ်ဝဲဒၣ်လၢဝ့ၢ်ဒိသၣ်အပူၤလီၤ. ဝ့ၢ်ဒိသၣ်န့ၣ် ယံၤဝဲဒီးဝ့ၢ်ယရူၤၡလ့ၣ် 9 မံၤလၢ်, ဒီးအိၣ်ဝဲဒၣ်လၢတၢ်ဒီခိၣ်လီၤ. အဝဲစီၤအလံၤၡါအိၣ်ဒၣ်ဒီးအပျဲၢ်ထဲခံဂၤ လၢမၤကစၢ်ယွၤအတၢ်မၤ, တၢ်ဂ့ၢ်မနုၤလီၤဆီဒီး မၢအပျဲၢ်န့ၣ်လဲၤဆူ အံၣ်စရ့လးအစီၤပၤအအိၣ်ဒီး တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဒီးတဘျီဃီပထံၣ်ဘၣ် ခီဖျိလၢအဝဲသ့ၣ်ညါဝဲဒၣ်, စီၤပၤန့ၣ်သ့ၣ်ညါဝဲဒၣ်အတၢ်အိၣ်တၢ်ဆိးအလီၢ်လံတဘျီဃီန့ၣ်, စီၤပၤန့ၣ်ကူၣ်ထီၣ်ဝဲဒၣ်တၢ်မနုၤန့ၣ် အဆၢဖိ 14 န့ၣ် တဲဝဲဒၣ်နီၤ, ဒီးမၢလီၤကသ့ၣ်တဖၣ်, ဒီးလ့ၣ်ကဟၣ်တဖၣ်, ဒီးသုးမုၢ်ဂီၢ်မုၢ်, ဒီးဟဲဝဲလၢမုၢ်နၤဒီးကဝီၤဃာ်ဝ့ၢ်န့ၣ်လီၤ. တဘျီဃီစီၤပၤန့ၣ်ဟ့ၣ်လီၤတၢ်ကလုၢ်, ဒီးပှၤလဲၤဝီၤဃာ် စီၤအလံၤၡါဒီးအပျဲၢ်သ့ၣ်တဖၣ်အိၣ်ဝဲဒၣ်အလီၢ် ပှၤဝီၤဃာ်ဝံၤလံလၢမုၢ်နၤခီ ဘၣ်ဆၣ်သနာ်က့ဒီး စီၤအလံၤၡါန့ၣ်သ့ၣ်ညါ, ဘၣ်ဆၣ်အပျဲၢ်န့ၣ်တသ့ၣ်ညါဘၣ်. အဃိဒီးအပျဲၢ်န့ၣ် ယဆိကမိၣ်ဒ်တဲတ့ၢ်မုၢ်ကၢၢ်လီၤ, လၢပဆှၢနုာ်တၢ်ကတိၤအခါအသိးန့ၣ်လီၤ. အဝဲကအိၣ်ဒီးအတၢ်တိာ်လီၤ. ခီမ့ၢ်စ့ၢ်ကီးမ့ၢ်ကလဲၤဖဲလဲၣ်, ကလဲၤလၢဝ့ၢ်မ့ၢ်ကလဲၤမၤမနုၤ, မ့ၢ်မံဝဲမုာ်ဧါတမုာ်ဧါ, တမံဝဲန့ၢ်ဧါတန့ၢ်ဧါ, တဲတဘၣ်စ့ၢ်ကီးဘၣ်. ပှၤကညီတဘျီဘျီတုၤနတၢ်တိာ်လုၢ်ဘၢနၤ, နမံတန့ၢ်စ့ၢ်ကီးဘၣ်. ဒီးတဘျီဃီအဝဲန့ၣ် ဒ်မုၢ်ဝါထီၣ်, မုၢ်ဝါထီၣ်တဘျီဃီန့ၣ် အဆၢဖိ 15 မ့ၢ်ကဘၣ်ပၢလီၤဆ့ၣ်နီၤဖးဝံၤလံ, ဘၣ်ဆၣ်ပကဖးက့ၤကဒီး ကစၢ်ယွၤကလုၢ် ပကဘၣ်ဖးခဲအံၤခဲအံၤ ပကဘၣ်ပာ်ဖှိၣ်. အဆၢဖိ 15 တဲဝဲဒၣ်, ဒီးယွၤအပှၤကညီအခ့အပှၤဂဲၤဆၢထၢၣ်ဂီၤဂီၤ, ဒီးဟးထီၣ်ဝဲဒီးကွၢ်ကွၢ်, ပှၤသုးမုၢ်ကဝီၤဃာ်ဝ့ၢ်န့ၣ် အိၣ်ဒီးကသ့ၣ်တဖၣ်ဒီးလ့ၣ်ကဟၣ်တဖၣ်လီၤ. ဒီးအခ့အပှၤစံးဘၣ်အီၤ, အလါယကစၢ်ဧၢ, ပကမၤဒ်လဲၣ်. တဘျီညါအံၤ စီၤအလံၤၡါ, ဝံအလံၤၡါ အပျဲၢ်တဂၤ အတၢ်တိာ်တလၢပှဲၤလၢၤဘၣ်. အတၢ်တိာ်လၢကလဲၤဝ့ၢ်ပူၤကမၤမနုၤတဘၣ်ဘၣ်. ဘၣ်ဆၣ်လဲၤဝဲတသ့လၢၤဘၣ်. အဂ့ၢ်ဒ်အံၤ ပှၤကဝီၤဃာ်အီၤ, စူၤရံအသုးသ့ၣ်တဖၣ်ကဝီၤဃာ်အီၤ, ကသ့ၣ်ဒီးလ့ၣ်ကဟၣ်သ့ၣ်တဖၣ်, မၤဝဲတဘၣ်လၢၤဘၣ်, မၤဝဲတဘၣ်လၢၤ. တနံၤညါအံၤ နၤဒီးယၤစ့ၢ်ကီး ဖဲပတၢ်တိာ်လၢာ် ဒီးပထံၣ်တၢ်ကွၢ်ဆၢၣ်မဲာ်ဒ်သိးအံၤအခါ ပကမၤဒ်လဲၣ်. အဝဲက့ၤဝဲလၢအသရၣ်အိၣ်ဒီးတဲဝဲဒၣ်, ပမ့ၢ်ကွၢ်လၢခ့ခါကျိာ်အပူၤန့ၣ် ကွဲးဝဲဒၣ်လၢ ပဘၣ်တၢ်စံၣ်ညီၣ်လံသရၣ်ဖးဒိၣ်ဧၢ, ပကမၤဒ်လဲၣ်. အဝဲအတၢ်ကူၣ်တၢ်ဆးတအိၣ်လၢၤဘၣ်, အတၢ်ကူၣ်တၢ်ဆးတအိၣ်လၢၤဘၣ်. ဘၣ်ဆၣ် စီၤအလံၤၡါတၢ်ကူၣ်တၢ်ဆးအိၣ်ဝဲ, စီၤအလံၤၡါတၢ်တဲအီၤဒ်လဲၣ်, အဆၢဖိ 16 န့ၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. ဒီပုၢ်ဝဲၢ်, တနံၤညါအံၤ တၢ်ကွၢ်ဆၢၣ်မဲာ်ကအိၣ်ဒၣ်ဝဲဒ်လဲၣ်. အလီၢ်အိၣ်ဒိၣ်မးလၢပတၢ်အိၣ်မူအပူၤအံၤန့ၣ် ပသးအမဲာ်ချံလၢကစၢ်ယွၤမၤတၢ်လီၤလးဒီးပှၤအံၤမ့ၢ် အိးထီၣ်အသးလံဧါ. အဝဲအံၤမ့ၢ် ပ ပှၤခရံာ်ဖိအတၢ်အိၣ်မူအပူၤ တၢ်အကါဒိၣ်တခါလၢပကဘၣ်ဆိကမိၣ်. တနံၤညါအံၤ ပစံးလီၤပသးလၢပှၤခရံာ်ဖိ, ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်, ယွၤကမၤတၢ်လီၤလးတခါတခါလၢပတၢ်အိၣ်မူအဂီၢ်, တချုးမၤတၢ်လီၤလး ဒီးတချုးဟ့ၣ်ဝဲတၢ်ဆိၣ်ဂ့ၤဖးဒိၣ်အခါန့ၣ် ပကဘၣ်အိၣ်ဒီးတၢ်ကွၢ်ဆၢၣ်မဲာ်ဖးဒိၣ်, တၢ်ကွၢ်ဆၢၣ်မဲာ်ဖးဒိၣ်ဝဲအံၤအလီၢ်ခံ ကစၢ်ယွၤအတၢ်လီၤလးသ့ၣ်တဖၣ်အံၤ ပကထံၣ်အီၤအဂီၢ်သးအမဲာ် မ့ၢ်ပတၢ်အိးထီၣ်လံဧါ. အဝဲအံၤတၢ်အကါဒိၣ်လီၤ. ဖဲအံၤပထံၣ်ပှၤခံဂၤဒ်သိးသိးအိၣ်ဟံၣ်တဖျၢၣ်ဃီလီၤ. ဘၣ်ဆၣ် ဝံအလံၤၡါန့ၣ် ခီဖျိလၢအသးအမဲာ်အိးထီၣ်အသးဒီးထံၣ်ပာ်စၢၤဝဲ ကစၢ်ယွၤမၤတၢ်လီၤလးဝံၤလံအဃိဒီး တၢ်ကိၢ်တၢ်ဂီၤတအိၣ်ဒီးအီၤဘၣ်. ဘၣ်ဆၣ်အပျဲၢ်, အပျဲၢ်လီၤ မၤတၢ်ဒီးအိၣ်တၢ်ဒီးလဲၤတၢ်ဒီးအိၣ်လၢဟံၣ်တဖျၢၣ်ဃီလီၤ. ဘါယွၤတဂၤဃီဝဲအံၤလီၤ. ဘၣ်ဆၣ်ခီဖျိလၢသးအမဲာ်တအိးထီၣ်ဒံးအသးအဃိဒီး အဝဲထံၣ်ဒၣ်ထဲဒုၣ်ဒါလၢအကမၤဟးဂီၤအီၤလီၤ. ဒုၣ်ဒါလၢအကမၤဟးဂီၤအံၤ, ကစၢ်ယွၤလၢအဘါအီၤအံၤ မၤဟးဂီၤဝဲသ့န့ၣ် အဝဲတဆိကမိၣ်လၢၤဝဲ, အဝဲဆိကမိၣ်ဝဲတတုၤလၢၤဘၣ်. ပှၤကညီတုၤနတၢ်ထံၣ်တထီၣ်ဘးန့ၣ် နထံၣ်တၢ်တဖျါန့ၣ် နမၤတၢ်တထီၣ်ဘးစ့ၢ်ကီးဘၣ်. နဆိကမိၣ်တၢ်စ့ၢ်ကီး တထီၣ်ဘးစ့ၢ်ကီးဘၣ်. ပှၤကညီန့ၣ် ဆိကမိၣ်တၢ်တၢ်သ့တၢ်လၢထံၣ်တၢ်အကတၢၢ်အဃိန့ၣ် တနီၤနီၤထံၣ်တၢ်တဖျါမး တနီၤနီၤထံၣ်တၢ်ဖးယံၤ အဝဲန့ၣ်လီၤ. အဃိတနံၤညါအံၤ ဘၣ်ဃးဒီးသူၣ်ဂ့ၢ်သးကျိၤအံၤ ပတၢ်ထံၣ် မ့ၢ်တၢ်အကါဒိၣ်. အဃိန့ၣ် အဆၢဖိ 17 ဖဲန့ၣ်န့ၣ် စီၤအလံၤၡါဘါထုကဖၣ်တၢ်, ဒီးစံးဝဲဒၣ် ယွၤဧၢ, အိးထီၣ်အမဲာ်ဒ်သိးအကထံၣ်တၢ်တက့ၢ်. ဒီးယွၤအိးထီၣ်ပှၤဖိသၣ်ခွါတဂၤအမဲာ်န့ၣ်ဒီး ထံၣ်တၢ်ဒီးကွၢ်ကွၢ်, ကစၢၢ်ကလိပှဲၤဝဲဒီး ကသ့ၣ်မ့ၣ်အူဒီးလ့ၣ်ကဟၣ်မ့ၣ်အူဝးတရံးစီၤအလံၤၡါလီၤ. တနံၤညါအံၤ ကစၢ်ယွၤအိးထီၣ် အဝဲအပျဲၢ်အမဲာ်တဘျီဃီန့ၣ် သ့ၣ်ညါဝဲလံ, သ့ၣ်ညါဝဲလံ. တၢ်ဝဲအံၤတမ့ၢ်မ့ၢ်တၢ်ကီတၢ်ခဲလဲၣ်. အမဲာ်တအိးထီၣ်ဒံးအခါဒုး တၢ်ဝဲအံၤတၢ်ကီတၢ်ခဲဖးဒိၣ်လီၤ. ယကစၢ်ဧၢ, ပဘၣ်တၢ်စံၣ်ညီၣ်ဖးဒိၣ်လံ, ပကမၤဒ်လဲၣ်. ဘၣ်ဆၣ်သနာ်က့ဒီး တုၤကစၢ်ယွၤအိးထီၣ်အမဲာ်ဝံၤအလီၢ်ခံဝဲန့ၣ် ထံၣ်ဝဲလၢစူၤရံ အသုးမုၢ်အလီၢ်ခံန့ၣ် ယွၤတဘျီဃီလံ. တနံၤညါအံၤ ယွၤအပှၤဂီၢ်မုၢ်နၤဒီးယၤစ့ၢ်ကီး မ့ၢ်ပနီၢ်သးအမဲာ်အိးထီၣ်ဒ်သိးအံၤလံဧါ. အလီၢ်လၢပကဘၣ်ဆိကမိၣ်လီၤ. မ့ၢ်စ့ၢ်တနံၤ ပကဘၣ်ဆိကမိၣ် နီၢ်သးအမဲာ်ဝဲအံၤန့ၣ်မ့ၢ်တၢ်မနုၤလဲၣ်, နီၢ်သးအမဲာ်ဝဲအံၤအိးထီၣ်အသးသ့လၢကျဲဒ်လဲၣ်. အဝဲအံၤပကဘၣ်က့ၤကွၢ်က့ၤအီၤလၢ 2 ကရံၣ်သူး အဆၢဒိၣ် 3, လံာ် 2 ကရံၣ်သူး အဆၢဒိၣ် 3 အဆၢဖိ 12 ဒီးတုၤလၢအကတၢၢ်ဖိဖဲန့ၣ် ပကက့ၤကွၢ်မၤလိက့ၤတၢ်ဂ့ၢ်ဖိဖဲန့ၣ်လံာ် 2 ကရံၣ်သူးဖိလၢအမဲာ်အိၣ်ဒီးနီၢ်ကျၢၢ်ဘၢမဲာ်သ့ၣ်တဖၣ်, တၢ်ဂ့ၢ်ဝဲအံၤအီၤန့ၣ် ဘၣ် 2 မိၤၡ့ အဆၢဒိၣ် 34 အပူၤ, 2 မိၤၡ့ အဆၢဒိၣ် 34 အဆၢဖိ 33 အတၢ်ဂ့ၢ်သ့ၣ်တဖၣ်, ဘၣ်မနုၤအဃိလဲၣ်န့ၣ် ပှၤကရံၣ်သူးဖိသ့ၣ်တဖၣ်အံၤ ခီဖျိလၢ အမဲာ် အသးအမဲာ်တအိးထီၣ်ဒံးဘၣ်အဃိဒီး တဲလီၤသးလၢပှၤခရံာ်ဖိဝံၤဒီး အ့ၣ်လိာ်တိလိာ်သး, တဲလီၤသးလၢပှၤခရံာ်ဖိဝံၤဒီး မၤက့ၤတၢ်မၤလၢအတလီၤမၢ်လၢပှၤခရံာ်ဖိအတၢ်မၤသ့ၣ်တဖၣ်, အဝဲသ့ၣ်န့ၣ်မ့ၢ်စ့ၢ်ကီးပှၤကဲဒိၣ်သ့ၣ်တဖၣ် ဒီးအိၣ်စ့ၢ်ကီးတၢ်လီၢ်လၢတၢ်လဲၤထီၣ်လဲၤထီအလီၢ်, ဒီးအတၢ်အိၣ်မူန့ၣ်တဆီတလဲသးဘၣ်. အဃိန့ၣ် စီၤပီလူးကွၢ်ကွၢ်ဒီးတၢ်ဟ့ၣ်အီၤ အတၢ်ကတိၤအီၤလၢတၢ်ကတိၤဝဲအံၤလၢ 2 ကရံၣ်သူး အဆၢဒိၣ် 3 အဆၢဖိ 12 တုၤလၢအကတၢၢ်ဖဲန့ၣ်, ဒီးတဲဝဲဒၣ်တၢ်မနုၤန့ၣ် အတၢ်တဲဘၣ်အီၤ တၢ်လၢပှၤအံၣ်စရ့လးဖိန့ၣ် တဲလီၤသးလၢသးဘါယွၤလီၤ. ဘၣ်ဆၣ်သနာ်က့ဒီး ကတိၤတၢ်ဒီးကစၢ်ယွၤ, လဲၤကတိၤတၢ်ဒီးကစၢ်ယွၤအခါန့ၣ် အမဲာ်န့ၣ်ကပျုၢ်ကပြီၤတဘျီဃီန့ၣ်, ဒီးဟဲက့ၤလၢပှၤအံၣ်စရ့လးဖိအအိၣ်, လၢအကတဲဘၣ်အီၤလၢကစၢ်ယွၤကတိၤတၢ် ကစၢ်ယွၤအကလုၢ်ကထါအခါန့ၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် ကွၢ်အီၤတဘူၣ်ဘၣ်. အမဲာ်ကပျုၢ်ကပြီၤဝဲန့ၣ်ဒီးကွၢ်အီၤတဘူၣ်ဘၣ်. အဝဲန့ၣ်တဲဝဲဒၣ် စီၤမိၤၡ့ဧၢ, ပာ်ဘၢနမဲာ် ပာ်ဘၢနမဲာ်. စးထီၣ်ဖဲန့ၣ်စီၤမိၤၡ့န့ၣ် မ့ၢ်လဲၤလၢကစၢ်ယွၤအအိၣ်အခါန့ၣ် ဘၣ်ဘ့ၣ်လီၤကွံာ်ဝဲဒၣ်နီၢ်ကျၢၢ်ဘၢမဲာ်, ဒီးမုၢ်ဟဲက့ၤဘၣ်အသးဘၣ်. ကစၢ်ယွၤအဲၣ်ဒိးမၢဒၣ်ပှၤအံၣ်စရ့လးဖိထံၣ် စီၤမိၤၡ့ဒ်အတၢ်မ့ၢ်တၢ်ကပျုၢ်ကပြီၤဝဲန့ၣ်အသိး, ဘၣ်ဆၣ်သနာ်က့ဒီး ပှၤအံၣ်စရ့လးဖိထံၣ်ဝဲတသ့ဘၣ်, ထံၣ်ဝဲတန့ၢ်ဘၣ်, ထံၣ်ဝဲတကဲဘၣ်. အဃိဒီးအိၣ်ဒီးနီၢ်ကျၢၢ်ဘၢမဲာ်ဝဲန့ၣ် တဲဝဲဒၣ် တုၤလၢမုၢ်မဆါတနံၤအံၤန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် ဖးကစၢ်ယွၤကလုၢ်ကထါနာ်က့ တနၢ်ပၢၢ်ဝဲဘၣ်ဒီး အိၣ်ဒၣ်ဒီးအနီၢ်ကျၢၢ်ဘၢမဲာ်အံၤလီၤ. အဃိန့ၣ်တုၤခဲအံၤပှၤအံၣ်စရ့လးဖိ တစူၢ်က့ၤနာ်က့ၤတၢ် ဘၣ်ဆၣ်မုၢ်တနံၤကစူၢ်က့ၤနာ်က့ၤဝဲ တကလီၤလွံၢ်ကလးလွံၢ်ကထိ ကစၢ်ယွၤဃုထၢဃာ်ဘၣ်စၢၤ အခဲအံၤတစူၢ်နာ်က့ၤ အခဲအံၤအနီၢ်ကျၢၢ်ဘၢ အဃိတနံၤညါအံၤ နၤဒီးယၤသ့ၣ်တဖၣ်စ့ၢ်ကီး မ့ၢ်ပအိၣ်ဒီးနီၢ်ကျၢၢ်ဘၢမဲာ်အဝဲန့ၣ်ဧါ, နီၢ်ကျၢၢ်ဘၢမဲာ်အဝဲန့ၣ် မၤဘၢဃာ်ပမဲာ်အံၤဒီး ပတဆိကမိၣ်က့ၤလၢပတၢ်အိၣ်မူအပူၤ ထံထံဆးဆးနီၤ. အဃိသတးဒီး ပမ့ၢ်ကွၢ်လၢအဆၢဖိ 16 ဖဲန့ၣ်နီၤ, အဆၢဖိ 15 ဒ်အံၤ 2 ကရံၣ်သူး အဆၢဒိၣ် 3 အဆၢဖိ 15 နီၤ, အဂ့ၢ်ဒ်အံၤ, တုၤမုၢ်မဆါတနံၤအံၤ လၢပှၤဖးလံာ်တၢ်အၢၣ်လီၤအီလီၤ တၢ်အၢၣ်လီၤအီလီၤလံန့ၣ်ဒီး, နီၢ်ကျၢၤဘဲမၢၣ်အံၤ အိၣ်ဒၣ်တၢ်, ဒီးတအိၣ်ဖျါထီၣ်ဘၣ်လၢတၢ်အံၤလၢထီၣ်ပှဲၤထီၣ်လၢခရံာ်အပူၤဘၣ်. တၢ်အဂ့ၢ်ဒ်အံၤ, တုၤခဲအံၤသုဖးလံာ်စီဆှံနာ်က့ နီၢ်ကျၢၤဘၢမၢၣ်အိၣ်, သုတထံၣ်ကစၢ်ယွၤဒံးဘၣ်. အဃိန့ၣ် အဆၢဖိ 16 န့ၣ် ပကဘၣ်မၤဒ်လဲၣ် တဲဝဲဒၣ် ဘၣ်ဆၣ်ဒီးတုၤမုၢ်မဆါတနံၤအံၤ, တုၤပှၤဖးစီၤမိၤၡ့ဒီးနီၢ်ကျၢၤဘၢမၢၣ်န့ၣ် အိၣ်လၢအသးအလိၤလီၤ. ဘၣ်ဆၣ်ဒီးတုၤမ့ၢ်အဃၣ်က့ၤအသးဆူကစၢ်အအိၣ်ဒီး တၢ်ဟံးထီၣ်ကွံာ်နီၢ်ကျၢၤဘၢမၢၣ်န့ၣ်လီၤ. တနံၤညါအံၤ တၢ်ဂ့ၢ်တၢတဘီ ပကဘၣ်ဃၣ်က့ၤပသးနီၢ်နီၢ်, တၢ်ပီၢ်ယၢ်လီၤက့ၤသးနီၢ်နီၢ်, တဘၣ်ကွၢ်လၢာ်လၢနတၢ်ဖံးတၢ်မၤအဆင်တပြေ အဆင်တပြေအဖီခိၣ်တဂ့ၤ, အလီၢ်အိၣ်လၢကစၢ်ယွၤသးလီဝဲဒၣ် နကပီၢ်ယၢ်လီၤက့ၤ. အဂ့ၢ်ဒ်အံၤ နတၢ်မၤအဆင်မ့ၢ်ပျံၤနာ်က့ ထဲလဲၣ်ထဲလဲၣ်န့ၣ် ကစၢ်ယွၤန့ၣ် အဲၣ်ဒိးမၢဝဲဒၣ် အလံၤၡါအပျဲၢ်တဂၤ ကထံၣ်ဘၣ် တၢ်မ့ၢ်ကစၢ်ဒ်လဲၣ်အခါန့ၣ် အဝဲအိၣ်ဒီးတၢ်ကွၢ်ဆၢၣ်မဲာ်ဖးဒိၣ်. ဒ်န့ၣ်အသိး အလံၤၡါအပျဲၢ်တဂၤအံၤ အိၣ်ဒီးတၢ်ကွၢ်ဆၢၣ်မဲာ်ဖးဒိၣ်လၢစူၤရံ အသုးမုၢ်သ့ၣ်တဖၣ်အတၢ်ဟဲဂီၤဃာ်အီၤ ဒ်န့ၣ်အသိး နၤဒီးယၤသ့ၣ်တဖၣ်စ့ၢ်ကီး တနံၤညါအံၤ နမ့ၢ်အိၣ်ဒီးနၤသ့သ့လီၤ. ဘၣ်မနုၤအဃိလဲၣ်, ကစၢ်ယွၤအဂီၢ်တၢ်ဆၢကတီၢ်စှၤလီၤလံ. ကစၢ်ယွၤအဲၣ်ဒိးမၢဒၣ်, တအဲၣ်ဒိးမၢပမုၢ်မံဖံးဒီးသးမံလၢဟီၣ်ခိၣ်လၢတၢ်အိၣ်ဒီးပှၤအဖီခိၣ်ဘၣ်. တနံၤညါအံၤ ကစၢ်ယွၤလိၣ်ဘၣ်ပကဃၣ်က့ၤပသးဆူအအိၣ်နီၢ်နီၢ်လံ. အဃိန့ၣ် ဒုးကွၢ်ဆၢၣ်မဲာ်နၤ, နမ့ၢ်ဘၣ်ကွၢ်ဆၢၣ်မဲာ်နၤ တဘၣ်သးဟးဂီၤတဂ့ၤ, က့ၤနသးနီၢ်နီၢ်ဒီးဃ့ဘါထုကဖၣ်. တနွံလၢယတဲတ့ၢ် ပမဲာ်ကအီထီၣ်န့ၣ်မ့ၢ်တၢ်ကါဒိၣ်နီၤ, အအံၤနီၢ်ကျၢၤဘၢမၢၣ်ကဟံးဂ့ၤနီၤ, နီၢ်ကျၢၤဘၢမၢၣ်ဒီး ပကဘၣ်ဃၣ်က့ၤပသးဆူကစၢ်အအိၣ်နီၤ, ပမ့ၢ်ဃၣ်သုးဖိသ့ၣ်တဖၣ်န့ၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ် ဘၣ်ဆၣ်တဃၣ်က့ၤသးလၢကစၢ်ယွၤအအိၣ်ဘၣ်, အိၣ်ဒၣ်အမံၤလီၤ ကွၢ်ခရံာ်ဖိလီၤ, အတၢ်နၤဒီးယၤစ့ၢ်ကီး ပသးကအိၣ်လီၤဒ်န့ၣ်လီၤဧါ. အဝဲတနံၤညါအံၤ ကစၢ်ယွၤသိၣ်လိပှၤ လ့ၤတုၤလ့ၤတီၤလံနီၤ. အဆၢဖိ 17 န့ၣ်တဲဝဲဒၣ်, ဒီးကစၢ်မ့ၢ်သးန့ၣ် ဖဲဒၣ်ကစၢ်အသးအိၣ်ဝဲန့ၣ် တၢ်ထူၣ်ဖျဲးအိၣ်လီၤ. တၢ်ထူၣ်ဖျဲး ယွၤအသးစီဆှံအိၣ်ဒၣ်အလီၢ်နီၢ်နီၢ်, မၤပှဲၤနသးဒီးသးစီဆှံ, ဆၢဖိ 17 နီၤ, ဖဲ ပှၤတဂၤလၢ်လၢ်လၢ ပှဲၤဒီးယွၤအသးစီဆှံအိၣ်တၢ်အလီၢ်န့ၣ် တၢ်ပူၤဖျဲးလီၤ. တမ့ၢ်ထဲနၤတဂၤဘၣ်, နၤဒီးနပှၤဟံၣ်ဖိဖဲနအိၣ်တၢ်လီၢ် နကပူၤဖျဲးလီၤ, နကပူၤဖျဲးလီၤ. အဆၢဖိ 18 တဲဝဲဒၣ်, မ့မ့ၢ်ပဝဲဒၣ်ခဲလၢာ်အံၤ ဒီးပမဲာ်တကျၢၤဘၢ လၢမဲာ်ထံကလးအပူၤအသိးသတးဒီး ပဘၣ်တၢ်လဲလိာ်ပသးဆူအက့ၢ်အဂီၤတမံၤဃီအံၤ လၢတၢ်လၤကပီၤအပူၤ ဆူတၢ်လၤကပီၤ, ခီဖျိလၢနီၢ်ကျၢၤဘၢမၢၣ်အံၤ တအိၣ်လၢၤတဘျီဃီန့ၣ် ပတၢ်အိၣ်မူန့ၣ် ပှၤကထံၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢပတၢ်အိၣ်မူ, ပမ့ၢ်ဆိကမိၣ်က့ၤ ကစၢ်ယွၤကလုၢ်ကထါဝဲအံၤန့ၣ် စီၤအလံၤၡါအပျဲၢ် ဘၣ်မနုၤအဃိဘၣ်ကွၢ်ဆၢၣ်မဲာ်ဒၣ်လဲၣ်, ဒီးမၤတၢ်အဂ့ၤကတၢၢ်လီၤမးန့ၣ် ဘၣ်မနုၤဘၣ်ကွၢ်ဆၢၣ်မဲာ်ဒၣ်လဲၣ်. ပာ်ဖျါဝဲဒၣ်လၢ ကစၢ်ယွၤအဲၣ်ဒိးဒုးထံၣ်အီၤ ယတၢ်လီၤလးဒိၣ်န့ၢ်ဒ်နတၢ်ကွၢ်ဆၢၣ်မဲာ်, လၢနတၢ်ကွၢ်ဆၢၣ်မဲာ်အလီၢ်ခံန့ၣ် ပှၤဂီၢ်မုၢ် တၢ်ကစီၣ်ဖိလၢကစၢ်ယွၤကလုၢ်ကထါဖိခံခါလၢသၢတၢ်ဘၣ်ထွဲလိာ်သးအံၤ မ်ပကက့ၤဆိကမိၣ်က့ၤအီၤလၢပတၢ်အိၣ်မူအပူၤဒီး သုတမ့ၢ်လၢပကနာ်အီၤဒီးအိးထီၣ်လံကစီဒီလံဧါ. ဘၣ်မနုၤ ပမ့မ့ၢ်ပှၤတဂၤလၢ စီၤအလံၤၡါအပျဲၢ်အသးအမဲာ်တအိးထီၣ် ယကဘၣ်မၤဒ်လဲၣ်, ပကသံလီၤ. ဘၣ်ဆၣ်တုၤအသးအမဲာ်အိးထီၣ်တဘျီဃီန့ၣ် အဝဲန့ၣ်ကမှံဝဲကဲလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲအသးတဟးဂီၤဘၣ်. တနံၤညါအံၤ ယွၤအပှၤဂီၢ်မုၢ်ဝဲခရံာ်အဖိ ပမ့ၢ်ခရံာ်အဖိ ပမ့ၢ်ခရံာ်အသုးဖိသ့ၣ်တဖၣ်အံၤ ပတၢ်မၤန့ၣ် ပကဘၣ်ဒုးတၢ်လီၤ. ပကဘၣ်ဒုး ပှၤလၢအအိၣ်လၢမုၣ်ကီၤလံၢ်အစုသ့ၣ်တဖၣ်အံၤ ပကဘၣ်က့ၤဆှၢအီၤဆူခရံာ်အအိၣ်န့ၣ်မ့ၢ်ဒၣ် ပတၢ်မၤပတၢ်မၤ, အဝဲအံၤအလီၢ်အိၣ်ဒီး ပၢ်တနီၤနီၤအိၣ်လၢဟံၣ်မၤအမူဒါတလၢပှဲၤဘၣ်န့ၣ် အါတက့ၢ် ပှၤအဂၤတဂၤဟဲဟံးန့ၢ်အမူဒါသ့ဒါ လၢအမ့ၢ်ဝဲဒၣ်ခရံာ်အသုးဖိအမူဒါအံၤ မ့ၢ်ပမၤလၢပှဲၤအီၤလံဧါ. ပမ့ၢ်ပၢတၢ်အဆၢကတီၢ်နီၤ စီၤပၤစီၤစီလူးမ့ၢ်စီၤပၤအဆိပှၤသုးဖိသ့ၣ်တဖၣ်န့ၣ် လၢအံၣ်စရ့လးအပူၤန့ၣ် အိၣ်ဒီးအသုးအသ့ၣ်လီၤ. ပှၤသုးပာ်ကဲအိၣ်ဒီးအသုးအပှ့ၤဖးဒိၣ်, အလုၢ်အပှ့ၤဖးဒိၣ်, ကဘၣ်ဒုးတၢ်လၢပှၤအံၣ်စရ့လးဖိအဂီၢ်လီၤ. ဘၣ်ဆၣ်ဘၣ်တနံၤန့ၣ် ပှၤဖလံးစတံဖိ စီၤကၤလံၤလၢသုကျါမတၤကဒုးတၢ်ဒီးယၤလဲၣ်. ဟဲကိးကိးအသီ 40, အသီ 40. ဘၣ်ဆၣ်ပှၤသုးဖိပျံၤတၢ်နၤ, ပှၤသုးဖိဒုးအီၤတဘူၣ်ဘၣ်. ပှၤသုးဖိအတၢ်မၤလီၤ, ပကရၢ်လီၤ. ဘၣ်ဆၣ်ပှၤသုးဖိတကျါအံၤန့ၣ် လီၤလဲၤတၢ်သးလၢပှၤအံၣ်စရ့လးဖိအဖီခိၣ်လီၤ. ညါအံၤပဝဲသ့ၣ်စ့ၢ်ကီး မ့ၢ်ပလီၤလဲၤတၢ်ပသးလၢပတၢ်အိၣ်ဖှိၣ်အပူၤဧါ, လၢပျဲၢ်စီၤခိၣ်ဒံးလၢ်. အဝဲအံၤမ့ၢ်တၢ်ကါဒိၣ်လၢပကဘၣ်ဆိကမိၣ်လီၤက့ၤပသးထံထံဆးဆး. ပမ့ၢ်အိၣ်ဒံးတၢ်ဒ်န့ၣ်အန့ၣ် ပှၤကွၢ်သိန့ၣ်မ့ၢ်ဒၣ်ပှၤလၢပှၤပဲာ်ဃာ်အီၤလၢတၢ်ချၢလီၤ. မတၤမးတကိးနုာ်အီၤလၢဝ့ၢ်ပူၤဘၣ်, ပှၤကွၢ်သိန့ၣ် အပတီၢ်စီလူးအပှၤသုးဖိသ့ၣ်တဖၣ် ဒုးဝဲဒၣ်ဒုၣ်ဒါတဘူၣ်ဘၣ်အဃိန့ၣ် လၢခံကစၢ်ယွၤသူဝဲ ပှၤပာ်ဃာ်အီၤလၢအပဲာ်ခံလုၢ်ဒါန့ၣ် ဘၣ်ဟဲထီၣ်ဒုးတၢ်လီၤ. ဟဲထီၣ်ဒုးတၢ်လၢခံဘီန့ၣ် စီၤစီလူးအပှၤသုးဖိသ့ၣ်တဖၣ်အံၤန့ၣ် အဝဲနံၤညါအံၤဆိကမိၣ်, ဆိကမိၣ် ပှၤသုးဖိလၢအံၣ်စရ့လး အတၢ်မၤဒိၣ်ထဲလဲၣ်, အပှၤဂီၢ်မုၢ်ပာ်ကဲအီၤထဲလဲၣ်. ဘၣ်ခီဖျိလၢအပျံၤတၢ်အဃိန့ၣ် စီၤဒၤဝံးဘၣ်ဟဲထီၣ်ဒုးတၢ်လၢအလီၢ် ဒီးစီၤဒၤဝံးပၢက့ၤအီၤအသိးန့ၣ် တနံၤညါအံၤနၤဒီးယၤလၢပမ့ၢ်ခရံာ်အသုးဖိတၢ် လၢတၢ်သးခုကစီၣ်အပူၤ ပမ့ၢ်လီၤတူာ်လီၤကာ်ဒ်န့ၣ် ပှၤလၢပတဆိကမိၣ် အနံၤမးတဘၣ်ပီၢ်ယၢ်လီၤသုသးတဂ့ၤ. တၢ်ခွဲးတၢ်ယာ်အိၣ်ဒီးပှၤဖးဒိၣ်, မ်ပကမၤတၢ်ဂ့ၤဝဲလ့ၤတံၢ်လ့ၤတီၤကသ့အဂီၢ် ဃၣ်က့ၤပသးအမဲာ်နီၢ်နီၢ်တက့ၢ်န့ၣ် တနံၤညါအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢ ယွၤအပှၤဂီၢ်မုၢ်ကိးဂၤဒဲးလီၤ. ပကဆိကမိၣ်က့ၤအီၤထံ ယွၤအတၢ်လီၤလးဒီး တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ် မ်ပသုတသူၣ်ပိၢ်သးဝးတဂ့ၤ. မ့မ့ၢ်တခီ ပကအိၣ်ဒီးတၢ်စံးထီၣ်ပတြၢၤကစၢ်ယွၤအကလုၢ်ကထါအံၤ ကလၢထီၣ်ပှဲၤဒၣ်လၢပတၢ်အိၣ်မူပူၤ ပတၢ်မၤစၢၤလီၤဆီဒၣ်တၢ်န့ၣ် မ်သုတအိၣ်လၢလံာ်စီဆှံပူၤဒီး ကကဲထီၣ်ပတၢ်အိၣ်မူဒၣ်ဝဲနီၢ်နီၢ်တက့ၢ်န့ၣ် မ့ၢ်တနံၤညါအံၤ ပကဆိကမိၣ်က့ၤလၢပကလဲၤတၢ်ဒီတနံၤညါအပူၤ ဒီးမ့ၢ်စ့ၢ်ကီးတၢ်တခါလၢဒုးသ့ၣ်နီၣ်က့ၤပှၤ ဒ်သိးပကသ့ၣ်ညါလီၤက့ၤ ဆှီလီၤက့ၤပတၢ်မ့ၢ်တၢ်န့ၣ်လီၤ. မ့ၢ်လၢာ်န့ၣ် သ့ၣ်ညါလၢကစၢ်ယွၤကစးထီၣ်မၤတၢ်ဒီးနၤလီၤ. မ်ယွၤဆိၣ်ဂ့ၤကလုၢ်ကထါဒီးယွၤအပှၤဂီၢ်မုၢ်